အိၣ်ချ့ကိးဂၤဒဲး, ထံၣ်လိာ်သးဒီးယၤလၢ Karen Knowledge Talk Channel နီၤ, အသီတဘျီလၢတနံၤညါအံၤ ပကထံၣ်လိာ်သးနီၤ, လါ August 19 သီ 2026 လီၢ်ခီ, တၢ်ကစီၣ်ခံဘိတဘိလၢယတဲအီၤလၢဟါဝဲန့ၣ်လီၤ. မိၢ်သကိးသ့ၣ်, အမဲရကၤဒီး Iran ဒုး tension တၢ်ဒုးတၢ်ယၤတဝံၤဘၣ်, tension တၢ်ဖံးဆၢန့ၣ် ဒ်အံၤဒ်နၤန့ၣ်လီၤ. ဒီးဖဲဖဲအံၤန့ၣ် ပကတဲနဲၣ်လိာ်သးတစဲးဖိနီၤ. ပိာ်ထွဲထီၣ်ခံလၢတၢ်ဒုးတဝံၤဘၣ်ဖီခိၣ်န့ၣ် ဖဲအံၤပကဒုးနဲၣ်လိာ်သးလၢဘၣ်ဃးဒီးကီၢ်ခိၣ် Donald Trump အဝဲ liberal တဘ့ၣ်အဂ့ၢ်နီၤ, ဒီးပကတဲနဲၣ်လိာ်သးလၢခဲခဲန့ၣ် Iran နာ်က့န့ၣ် အဝဲ change ဝဲဒၣ်လၢ ကခးဝဲဒၣ်အမဲရကၤ military base နီၤ, အသုးတၢ်လီၢ်လၢအိၣ်ဝဲဒၣ်လၢ Europe သ့ၣ်တဖၣ်မ့ၢ်နီၤ. ပူၤကွံာ်န့ၣ် အဝဲခးဝဲဒၣ်အမဲရကၤ military base လၢအအိၣ်ဝဲဒၣ်လၢ Persia လၢအအိၣ်ဝဲဒၣ်လၢ Middle East. ဘၣ်ဆၣ်သနာ်က့န့ၣ်နီၤ ခဲခဲန့ၣ် Iran တဲဝဲဒၣ် အမဲရကၤမ့ၢ်စဲးခးဒံးပှၤန့ၣ်ဒီး ပကခးဝဲဒၣ် အသုးတၢ်လီၢ်တုၤဃီၤဝဲဒၣ်ဆူ Europe န့ၣ်လီၤ. ကဲဖဲ ပကကွၢ်ဝဲဒၣ် liberal တဘ့ၣ်နီၤ. တၢ်ကစီၣ်ပာ်ဖျါဝဲဒၣ်ကအံၤ တနံၤညါအံၤနီၤ, တနံၤန့ၣ်တနံၤန့ၣ်နီၤ ပထံၣ်ဘၣ်ဝဲဒၣ်လၢ social media လၢ Truth Social လၢကဲဝဲဒၣ် Putin Facebook လၢ sorry အယဲ Truth Social မ့ၢ်နီၤ social media account ပူၤန့ၣ် အဝဲတဲဝဲဒၣ်ကအံၤ နီၤ, အဝဲလၢ order Iran အဘၢၣ်စၢၤန့ၣ် တၢ်တဲသကိး တၢ်တၢၣ်ပီၣ်တၢၣ်ပီသကိးန့ၣ် တအိၣ်လၢၤဘၣ်နီၤ, တဆဲးလဲၤစ့ၢ်ကီးအသးလၢၤဘၣ်, ဒီးတၢ်တရဲၣ်တကျဲၤ တၢ်တရဲၣ်တကျဲၤအီၤစ့ၢ်ကီးလၢ ပကတဲစ့ၢ်ကီးလၢၤဘၣ်. မ့မ့ၢ်ဒ်န့ၣ်သၢပျၢၤဒီး တၢ်ဒုးဝံၤလၢ တဝံၤဘၣ်. ကဲတၢ်ဒုးမ့ၢ်တဝံၤအီၤ ကဘၣ်မၤဝံၤ ဘၣ်မၤဝံၤကလီၤ. ဒ်သိးပတဲန့ၣ် တၢ်ဒုးကဝံၤအဂီၢ်န့ၣ် အိၣ်ကျဲခံဘိလီၤ. ညီနုၢ်လၢပှၤမၤဝဲဒၣ်မ့ၢ်နီၤ, ဘၣ်နီၤနီၤနီၤန့ၣ် ဒုးဒုးတုၤလၢအလဲၤန့ၣ်ပာ်ရှုဒီး ရှုလီၤ အဝဲနၢၤလီၤ. ဒီးမ့မ့ၢ်ဒ်န့ၣ် ဟီဒုးပၣ်ဒုးဒုးဒုးတပ့ၢ်လၢၤဘၣ် ဃီန့ၣ်ဒီး ဒ်ဒ်နၤလီၤဒီး ပဘၣ်တဲ ဆ့ၣ်နီၤတဲ, အတၢ်အံၤဒ်ဒီး အဆ့ၣ်နီၤတဲန့ၣ် တဲဝဲဒၣ်တတဲလၢၤဘၣ်, ဒီးတရဲၣ်ကျဲၤလၢကတဲစ့ၢ်ကီးလၢၤဘၣ်, ဒီးတဆိကမိၣ်လၢကတဲလၢၤစ့ၢ်ကီးဘၣ်, ကတဲဒၣ်ဒီး Islamic Republic of Iran မ့ၢ်နီၤ, တဲဒၣ် Iran လၢၤဘၣ်. ဒီးမ့ၢ်ကဲန့ၣ်ဟီဒီး ဘၣ်ဒုးဧါ, ဘၣ်ဒုးလီၤနီၤ. ဒီးဖဲဖဲအံၤဒ်န့ၣ် မူတကိးသ့ၣ် ဘၣ်န့ၣ် ကဲအပူၤကွံာ်တအါသီဘၣ်န့ၣ် ပထံၣ်ဝဲဒၣ်လၢ Putin တဲဝဲဒၣ်လၢ ခဲအံၤခဲအံၤန့ၣ် ပတဲသကိးတၢ်လီၤ, ပကျဲၤတၢ်လီၤ, ပှၤကျဲၤတၢ်အိၣ်လၢတၢ်ဘၢၣ်စၢၤလီၤနီၤ ပတဲတၢ်လီၤ. မၤလဲၤမၤက့ၤတနံၤညါဟဲဖျိးဒီးလၢ ပတတဲဘၣ်, ပတတဲလၢၤဘၣ်, ဒီးပတစိတ်ဝင်စားလၢပကတဲစ့ၢ်ကီးလၢၤဘၣ်. ဒီးဘၣ်ဃးလၢ blockage remain နီၤ, မ့မ့ၢ်လၢထံဒ့စ့အီၤဒ်န့ၣ် အမဲရကၤသုးကဘီထံ ထိၣ်ထီၣ်ဖီအသးဖဲန့ၣ်ဒီး စဲး block ဒံးဝဲဒၣ်အသးန့ၣ်လီၤ. နီၤ တဲဝဲဒၣ်လၢ အဲၣ်ဒိးတဲဝဲဒၣ်လၢ အမဲရကၤ block န့ၢ်ဒံး, ဒီးဘၣ်ဃးလၢ blockage န့ၣ် အိၣ်ခံကပၤနီၤ. အဝဲတကပၤန့ၣ် အမဲရကၤ blockage, လၢအဝဲတကပၤန့ၣ် Iran blockage. ဖဲလၢအမဲရကၤ blockage ဝဲဒၣ်အသးဆၢကတီၢ်န့ၣ် တဲဝဲဒၣ်လၢ Hormuz Strait န့ၣ် open and operating လဲၤသးလၢအဘၣ်ဂ့ၢ်ဘၣ်ဝီ ဒီးအ open အအိးထီၣ်အသးန့ၣ်လီၤ. ဝဲနီၤ, ဘၣ်မနုၤအဃိလဲၣ်န့ၣ်ဒီး all weapons might have been removed or detonate နီၤ. မ့ၣ်ပိၢ်လၢအဆဲးလီၤအသးလၢထံဖံးခိၣ်ထံဖီလာ်သ့ၣ်တဖၣ်န့ၣ်နီၤ တၢ်ထုးကၠီလံတဲဝဲဒၣ်. အဃိဒီး Iran တ confirm ဘၣ်မ့ၢ်နီၤ, သနာ်က့လၢ Putin ဒီးအဝဲ အဆိကမိၣ်ဝဲကဲန့ၣ်ဒီး အတဲလီၤဝဲဒၣ်ကဲန့ၣ်. အဃိန့ၣ် thank you for the attention အဝဲမၤလီၤ, အဃိန့ၣ် တၢ်ဘျုးဒိၣ်မးလီၤ လၢသုပာ်သူၣ်ပာ်သးလၢတၢ်ဂ့ၢ်ဝဲအံၤ, ဒီးအဝဲတဲဝဲဒၣ်ကဲန့ၣ် ဘၣ်ဆၣ်သနာ်က့န့ၣ် ဘၣ်ဃးလၢထံဒ့စ့ blockage န့ၣ် သမူတကိးသ့ၣ် တၢ်လၢပဘၣ်နၢ်ပၢၢ်ဖဲခဲခဲအံၤန့ၣ် အမၤအသးန့ၣ် တကပၤန့ၣ် အမဲရကၤ block, အဝဲတကပၤန့ၣ် Iran block စံးတၢ်န့ၣ် ဖဲလၢအမဲရကၤ block တကပၤန့ၣ် ထဲဒၣ်လၢအမဲရကၤပျဲလဲၤဝဲဒၣ်ကဘီသ့ၣ်တဖၣ်န့ၣ် လဲၤဝဲဒၣ်သ့, စံးတၢ်န့ၣ် လဲၤတသ့ဘၣ်န့ၣ် တမ့ၢ်ဘၣ်လဲၤသ့, ထဲဒၣ်လၢအမဲရကၤပျဲလဲၤဝဲသ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢ Iran ကဘီဒီး Iran အဝဲ အတၢ်ဖံးတၢ်မၤတီဆါသိသ့ၣ်တဖၣ်န့ၣ် လဲၤတန့ၢ်လ့ၤတက့ၢ်ဘၣ်. ဒီးမ့မ့ၢ်လၢအဝဲ Iran တခီပၤ Iran အ blockage တခီပၤအီၤဒ်န့ၣ် ထဲဒၣ်လၢ Iran ပျဲလဲၤဝဲဒၣ်သ့ၣ်တဖၣ်န့ၣ်ဒီး လဲၤဝဲဒၣ်သ့လီၤ. မ့မ့ၢ်လၢအဝဲဒၣ်အံၣ်စရ့လးဒီးအမဲရကၤအသိၣ်မှံၤကဘီသ့ၣ်တဖၣ်လဲၤတန့ၢ်ဘၣ်. ကန့ၣ်မ့ၢ်န့ၣ် ဘၣ်ဆၣ်သနာ်က့ ယၢ်ခီယၢ်ခီန့ၣ် ကဘီလၢအလ့ၣ်လိာ်ဝဲဒၣ်ဖဲန့ၣ်ဒီး India ကဘီသ့ၣ်န့ၣ် ပမ့ၢ်တဲန့ၣ် India ဒီးတအိၣ်ပှၤနီတကပၤ ဘၣ်ဆၣ်ဒီး India ကဘီန့ၣ်က့ဘၣ်စ့ၢ်ကီးလီၤ. အဝဲအံၤလၢ ဒ်လဲၣ်ဒ်လဲၣ်န့ၣ် တၢ်လၢပဘၣ်နၢ်ပၢၢ်န့ၣ် အတအိးထီၣ်ဘၣ်. ပမ့ၢ်တဲလၢအိးထီၣ်န့ၣ် ဘၣ် block နီတကပၤဘၣ်. ဒီးအမဲရကၤမ့ၢ် block တကပၤဒၣ်ကယဲၢ်ဒီး Iran မ့ၢ်တ block န့ၣ် ပမ့ၢ်တဲလၢအိးထီၣ်သ့. အအံၤခါန့ၣ် လၢတကပၤန့ၣ် Iran block လၢတကပၤန့ၣ် အမဲရကၤ block စံးတၢ်န့ၣ် ပှၤလၢအမဲရကၤပျဲသ့ၣ်တဖၣ်န့ၣ် မ့ၢ်လဲၤဝဲနုာ်လီၤန့ၣ် တုၤလၢ Iran အိၣ်န့ၣ် ဘျးဖဲန့ၣ်လီၤ. ဒီးပှၤလၢအမဲရကၤ ပှၤလၢ Iran ပျဲလီၤဝဲသ့ၣ်တဖၣ်နာ်က့န့ၣ် မ့ၢ်လဲၤတုၤဖဲအမဲရကၤအိၣ်န့ၣ် ဘျးဖဲန့ၣ်လီၤ. ဖျိနီၢ်ပူၤဘၣ်. သနာ်က့န့ၣ် မူကီၢ်သ့ၣ်နီၤ ခဲခဲန့ၣ် တၢ်လၢပဘၣ်ပာ်သူၣ်ပာ်သးန့ၣ် ထံကီၢ်လၢအိၣ်လၢမုၢ်ထီၣ်သ့ၣ်တဖၣ်ဒီး ပှ့ၤညီနုၢ်ဝဲဒၣ်သိ တၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ခဲခဲန့ၣ် လ့ၣ်လိာ်ဝဲဒၣ်ကျဲဖဲန့ၣ် ပဘၣ်ဆၢသၢအီၤတရူး, တရူးဟီဒ်န့ၣ် ဘၣ်တၢ်နီတမံၤဘၣ်. တရူးအကဘီအမဲရကၤခးတဘူၣ်ဘၣ်. ဒီးတရူးအကဘီ Iran တခးဘၣ်. ဒီသူၣ်ဒီမုၢ်မ့ၢ်နီၤ. အဃိန့ၣ် ခဲခဲန့ၣ် ပှၤလၢအထံၣ်ထီၣ်ထံၣ်လီၤ AACC န့ၣ် အဒ်သိးတရူးကဘီန့ၣ် အဃိန့ၣ် ခဲခဲန့ၣ် ပှၤလၢအသၣ်န့ၣ်တဒိၣ်လီၤနီၤ အဝဲတဘၣ်ဘျးအသးလၢတၢ်ဒုးတၢ်ယၤဘၣ်နီၤ တၢ်လီၢ်ခံမၤကဲလဲၣ်တသ့ၣ်ညါ ဘၣ်ဆၣ်န့ၣ် အဝဲကဘီလဲၤ AACC န့ၣ် ကဲပှၤကဘီလဲၤတဘူၣ်ဘၣ်န့ၣ် ဘၣ်ဆၢသၢအီၤတရူးကဘီသု အဝဲအံၤလၢတၢ်မၤအသးနီၤ အဃိသတးန့ၣ်ဒီး ထံရ့စ့တၢ်ဂ့ၢ်ကီန့ၣ် မ့ၢ်တၢ်ဂ့ၢ်ကီဒိၣ်မးလၢပှၤဘှါအီၤကီၢ်န့ၢ်ဒံးဝဲဒၣ်လၢ အဝဲ nuclear တၢ်ဂ့ၢ်န့ၣ်လီၤ. ဘၣ်မနုၤဃိလဲၣ်နီၤ ထံရ့စ့အတၢ်ဂ့ၢ်န့ၣ် အတဘၣ်ဒိထဲအမဲရကၤဘၣ် အတဘၣ်ဒိထဲ Iran ဘၣ် အဘၣ်ဒိဝဲဒၣ်ပှၤဟီၣ်ခိၣ်ချၢဒီတဖျၢၣ်လၢအသူအီၤဝဲဒၣ်ထံကျဲတဘိန့ၣ်လီၤ. ပမ့ၢ်တဲဝဲကဲကဲန့ၣ် ဟီဒီးပှၤလၢ အသူအီၤစွဲအီၤလ့လိၤဘၣ်ဆၢသၢဝဲဒၣ်ကျဲတဘိဘၣ်ခိၣ်ဘၣ်ခဲ မ့မ့ၢ်လၢ nuclear တၢ်ဂ့ၢ်အီၤန့ၣ် တမံၤဂၤဒီးမ့ၢ်နီၤ. အဝဲအံၤတခါ ဘီန့ၣ်န့ၣ် ယကတဲဝဲဒၣ်တစဲးဖိနီၤ မ့ၢ်လၢမၤက့ၤဒီးဖုထြၢန့ၣ် အဝဲ post လီၤကဒီးဝဲဒၣ်ကဲအံၤ တန့ၢ်သုနီၤ ဖဲမဟါကအတဲဝဲဒၣ်ဝံၤတဘျီလံနီၤ တဲဝဲဒၣ်လၢ ထံရ့စ့ Hormuz န့ၣ်နီၤ တဲဝဲဒၣ် ပကဒုးကဲထီၣ်လၢအမဲရကၤတၢ်န့ၣ်လီၤ. အမဲရကၤကီၢ်မ့ၢ်နီၤ အမဲရကၤဟီၣ်ခိၣ်ဂီၤကဲန့ၣ် ဒီးမၤလဲၤမၤက့ၤကဲ အဝဲတနံၤညါဝဲ post လီၤဝဲဒၣ်ဒီးတၢ်ဂီၤဒီး map ကကနနနီၤ အဝဲကဝီၤတံၢ်ဃာ်ဝဲဒၣ်ဖဲအံၤ ကွဲးလီၤဝဲဒၣ် new US terrorist နီၤ တၢ်အံၤပှၤမၤဆဲးအဲး ပှၤမၤဆဲးခွဲးဒၣ်နီၤ ပသ့ၣ်ညါလၢကဲထီၣ်သးတသ့ဘၣ် ဘၣ်ဆၣ်သနာ်က့န့ၣ် မ့ၢ်မၤန့ၣ် အကဲထီၣ်တၢ်လီၤနံၤဒ်သိးပတဲန့ၣ်မ့ၢ်နီၤ ပှၤကပျံၤနၤဒီးပှၤကပာ်ကဲနၤအဂီၢ်န့ၣ်ဒီး ထဲပှၤအိၣ်လၢတၢ်ဃၢၤလၢတဘၣ်ဃူဘၣ်ဃးတၢ်တယါန့ၣ် ထံကီၢ်သ့ၣ်တဖၣ်န့ၣ် ကွၢ်လီၤဝဲန့ၣ် အကဲထီၣ်တၢ်လီၤနံၤနီၤ ကဲထီၣ်တၢ်လီၤနံၤလၢအဝဲသ့ၣ်အဂီၢ်န့ၣ်လီၤ. ဖဲဖဲန့ၣ် ကဲ Iran န့ၣ်ယလီၤဆီလၢနမၤဆဲးအဲးယၤနီၤ တလိၣ်မုၢ်လၢ်ဘၣ်နီၤ တလိၣ်မံမီၢ်ဘၣ် ခီပညီန့ၣ် တဲဝဲဒၣ်ဒ်အံၤ Iran တခီပၤက့ၤတဲဝဲဒၣ်ကလဲၣ်မ့ၢ်နီၤ သုမ့ၢ်ကွၢ်ဝဲဒၣ်ဖဲန့ၣ်တခါခါခါ ယဒုးနဲၣ်သုနီၤ အဝဲစံးဆၢက့ၤဝဲဒၣ် Iran အခိၣ်အနၢ်တဂၤဂၤစံးဆၢက့ၤဝဲဒၣ်ဖဲဖဲအံၤ အဃိက့ၤကွၢ်က့ၤ Hormuz ထံရ့စ့န့ၣ် အ mile န့ၣ် အိၣ်ဆံးအါလဲၣ်ဒီးနကီၢ်န့ၣ် အ mile 7,000 နကဟဲဒုးကဲထီၣ်လၢနကီၢ်န့ၣ်နီၤ အဃိန့ၣ် တလိၣ်မံမီၢ်ဘၣ်နီၤ တလိၣ်ဆိကမိၣ်ဘၣ်နီၤ လ့ၣ်တဂၤအံၤ တဲဝဲဒၣ်လၢ ယဂၤအီၤဒီး တဲဝဲဒၣ်လၢ အံၤနီၤ လၢန့ၣ်န့ၣ် နကထံၣ်ဒီး map တဘ့ၣ်န့ၣ် ယကပျးသုလံ new အဝဲဒၣ် terrorist with their territories န့ၣ်နီၤ New Territory of Islamic Republic of Iran ဝဲ လၢလ့ဒူၣ်န့ၣ်က့ၤမၤဆဲးအဲးဒၣ်တဝဲဒၣ်လံ တၢ်တဘ့ၣ်န့ၣ်ကဲဝဲဒၣ် California မ့ၢ်နီၤ California state န့ၣ် အိၣ်ဝဲဒၣ်လၢအမဲရကၤဖဲဘ့ၣ်ဧါန့ၣ်အံၤ ဒီးတၢ်လၢ California ဒ်န့ၣ် တဝဲဒၣ်လၢအကဲတၢ်လီၢ်လၢအမၤသးဒ်သိးလၢတၢ်ကိၢ်မ့ၢ်နီၤ တၢ်ဂၢၢ်တၢ်ချံတအိၣ်ပီအိၣ်အါစ့ၢ်ကီးဘၣ် ဒီးအဝဲတၢ်လၢ California state ဘ့ၣ်န့ၣ် မ့ၢ်ဝဲဒၣ်ပှၤ Iran immigration လၢအိၣ်အါကတၢၢ် ဝဲအန့ၣ်အဃိန့ၣ် တဝဲဒၣ်လၢအဝဲတလီၤဆီဘၣ်မ့ၢ်ကဲန့ၣ်ဟီဒ်န့ၣ် တဝဲဒၣ် နဲနကြော်ငြာလီၤနကီၢ်လၢ social media ဝဲန့ၣ် ပကကြော်ငြာလီၤ ပစတ့လၢ social media ပူၤကဲလီၤ တဝဲဒၣ်လၢခီပညီ အဝဲအံၤနီၤ Islamic Republic Authority လၢအိၣ်ဝဲဒၣ်လၢ California န့ၣ်လီၤ. ဝဲအံၤနီၤ နမၤဆဲးအဲးယၤမၤဆဲးအဲးလိာ်သးသ့ၣ်ညါလၢၤဘၣ် အတခါ ဒီးအဝဲအံၤ ဖဲဖဲန့ၣ်န့ၣ် အဝဲ New US Territory န့ၣ် အိၣ်ထီၣ်ဒီးအသီတဘျီန့ၣ် Iran တဲဝဲဒၣ်နအိၣ်နဆိကမိၣ်နကဟဲကြော်ငြာလီၤနထံနကီၢ်လၢ social media ပူၤန့ၣ် အဝဲ ယိၤတဲဝဲတၢ်ကတိၤလၢ เพ้อเจ้อ နီၤ ဒ်သိးလၢအဝဲ ပှၤဖှံဖုးမ့ၢ်နီၤ တဲဝဲဒၣ် Donald Trump တၢ်ဖှံဖုးဝဲဒၣ် Donald Trump တၢ်ဖှံဖုးဝဲဒၣ် အိၣ်ဝဲကြော်ငြာလီၤလၢ မနုၤမတၤမ့ၢ်နီၤ တဲဝဲဒၣ်ကဲန့ၣ် အဝဲအံၤနီၤ သုထံၣ်ဝဲဒၣ်ဖဲအသိးန့ၣ် ကွၢ်မ့ၢ်နီၤ အဝဲ ပမ့ၢ်တဲအီၤဒုဒီး ကဲတၢ်မၤပျံၤမၤဖုးတခါက့နီၤ ကဲတၢ် သနာ်က့တနံၤဒီးတနံၤန့ၣ် Iran န့ၣ် ဘၣ်တၢ်မၤပျံၤမၤဖုးအီၤလၢအမဲရကၤမ့ၢ်ဂ့ၤ ဒီးအဝဲန့ၣ်က့ၤက့ၤမၤပျံၤခိၣ်က့ၤဝဲဒၣ် Iran မ့ၢ်အမဲရကၤမ့ၢ်ဂ့ၤဒီးတပျံၤလီၤအသးနီတဂၤနီတခီပၤဘၣ်ဖီခိၣ်န့ၣ် ဖဲန့ၣ်တၢ်ကစီၣ်တခါတဲဝဲယဲၢ်မူကီးသ့ၣ် အမဲရကၤနီၤ အမဲရကၤသုးခိၣ်လၢ General Cain မ့ၢ်ဂ့ၤ လၢ CENTCOM လၢ Central Command သုးခိၣ်လၢပကိးဝဲဒၣ် Brad Cooper လၢအလီၤမူဒါလၢ Middle East မ့ၢ်ဂ့ၤန့ၣ် ဒီး Pete Hegseth မ့ၢ်ဂ့ၤ Defense အခိၣ်မ့ၢ်ဂ့ၤ ပကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဲသကိးဝဲဒၣ်တၢ်ဂ့ၢ်လၢခဲက့န့ၣ်နီၤ တၢ်ရဲၣ်တၢ်ကျဲၤလၢအကထုးဝဲဒၣ်အသုးလၢ Persia တၢ်ရဲၣ်တၢ်ကျဲၤလၢအကထုးဝဲဒၣ်အသုးလၢ Persia နီၤ အဝဲ Persia န့ၣ် မူကီးသ့ၣ် Persia နီၤအံၤ ကဲထီၣ် Persia န့ၣ် အိၣ်တၢ်တီၤ ပမ့ၢ်တဲလၢ Middle East န့ၣ် ခီဃီၤဝဲဒၣ်တုၤလၢ Jordan လၢအံၣ်စရ့လး လဲၤခီလၢအဝဲန့ၣ်ခီဘၣ် ပမ့ၢ်တဲလၢ Persia န့ၣ် နကွၢ်ဖဲ အယဲၢ်အံၤ အဝဲဒၣ် Sea Persia, Persia တလိၣ်အံၤန့ၣ် Persia တလိၣ်အံၤန့ၣ် အကပိာ်ကပၤန့ၣ် အမဲရကၤသုးအိၣ်တၢ်လီၢ်ပှဲၤတီၤလဲၣ် Kuwait, Bahrain, Qatar ပတဲဒ်မးလၢအဝဲကးအသးလၢ Iran တခီပၤန့ၣ် ပကိးဝဲဒၣ်လၢ Gulf of Persia နီၤ အဝဲဒၣ်ပီၣ်လဲၣ် Persia ဖဲဖဲန့ၣ် အကၢၢ်ခိၣ်တရၢန့ၣ် အမဲရကၤအိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢကထုးကွံာ်ဝဲဒၣ်အသုးန့ၣ်လီၤ. ဘၣ်မနုၤလဲၣ် နီၣ်ဂံၢ်တၢခဲခဲန့ၣ် က့ၤကွၢ်ကဒါက့ၤ ခီဖျိသးလၢတၢ်ဒုးအပူၤကွံာ်န့ၣ် Iran ခးအဝဲသ့ၣ်ဒီးမျိာ်ဒီး drone မ့ၢ်န့ၣ် ဘၣ်ဒိဘၣ်ထံး ဒီးမ့ၢ်တၢ်လၢဆူညါန့ၣ် တပူၤဖျဲးလၢၤစ့ၢ်ကီးဘၣ်. ဒီးနီၣ်ဂံၢ်ခံ တဲဝဲဒၣ်လၢခီပညီ မ့ၢ်တထုးကွံာ်ဘၣ်ဟီဒ်န့ၣ် နကဘၣ်က့ၤမၤပှဲၤက့ၤ စံးတၢ်န့ၣ် အကဘီယူၤပျီ မ့ၢ်အ drone မ့ၢ်အကဘီယူၤလီၢ်အတၢ်ပာ်ကီၤစုကဝဲၤလီၢ်အ base သ့ၣ်တဖၣ်န့ၣ်မ့ၢ်လၢဟးဂီၤလၢအဘၣ်ဒီး Iran အမျိာ်ဒီး drone န့ၣ် ကဘၣ်က့ၤဘှီထီၣ်က့ၤန့ၣ် လၢာ်က့ဖးရၤစ့ၢ်ကီး မ့ၢ်နီၤ. အဃိန့ၣ် အဝဲသ့ၣ်က့ၤထိၣ်ထံကၠီၤထံဝဲခဲခဲအံၤ မ့ၢ်ဘၣ်က့ၤဘှီက့ၤဧါ, ဘၣ်က့ၤမၤပှဲၤက့ၤဧါ, မ့မ့ၢ်န့ၣ်ဘၣ်ထုးလီၤစှၤကွံာ်ဧါ, ဘၣ်သုးယံၤထီၣ်ဧါ, တဲကိးဝဲဒၣ်လၢခဲခဲအံၤ နာ်က့ လၢခီပညီ ကထုးကသပှၢ်ကတၢၢ်လီၤအီၤဒ်န့ၣ် တ confirm ဒံးဘၣ်နီၤ. ဘၣ်ဆၣ်နာ်က့န့ၣ် အဝဲသ့ၣ်အိၣ်ဝဲဒၣ်လၢတၢ်တဲသကိးဒီးထိၣ်ထံကၠီၤထံဝဲဒၣ် က့ၤကၠီၤဝဲဒၣ်ကံလိခဲအံၤနီၤ, ဃၢဖဲလဲၣ်ဖှံဖဲလဲၣ်, မ့ၢ်ဃၢတကပၤ ဘၣ်လီၤလၢဃၢပၤလီၤ အကန့ၣ်မ့ၢ်န့ၣ်. အဃိသတးန့ၣ်ဒီး Persia န့ၣ် ကအိၣ်ဝဲဒၣ် Kuwait, Bahrain, Qatar နီၤ. UAE န့ၣ် UAE န့ၣ်တမ့ၢ် Persia ဘၣ်, အိၣ်ဝဲလၢတကိးပူၤတစဲးဖိ, ဒီးအဝဲမ့မ့ၢ်လၢ Saudi တပၣ်ဘၣ်နီၤ. သနာ်က့ anyway အဝဲလီၤဆီဒၣ်တၢ်သုးတၢ်လီၢ်လၢအအိၣ်ဝဲဒၣ်လၢ Persia သ့ၣ်တဖၣ်န့ၣ် ကက့ၤသုးဝဲဖဲလဲၣ်, ကက့ၤသုးဝဲဒၣ်ဆူ မ့ၢ်လၢသုးကၠီၤစုၤယံၤထီၣ်ဒီး Iran ကီၢ်တစဲးဖိနီၤ. အဃိလၢအဝဲ Persia န့ၣ် အဝဲကးသးဒီး Iran ဒိၣ်တလၢမ့ၢ်နီၤ. အဃိန့ၣ် အဝဲကဘၣ်သုးကၠီၤစုၤယံၤထီၣ်သးလၢ ဘူးဃီၤဝဲဒၣ်လၢအံၣ်စရ့လး လၢ Jordan လၢ Egypt လၢနခီပၤန့ၣ်မ့ၢ်နီၤ. အဃိန့ၣ် အဝဲရဲၣ်ကျဲၤဝဲဒၣ်လၢမ့ၢ်ထုးဟးထီၣ်ဝဲဒၣ်အသုးဖဲန့ၣ် ကဘၣ်သုးကၠီၤစုၤယံၤထီၣ်ဒီး ကဘၣ်က့ၤပာ်ဝဲဒၣ်လၢ Middle East လၢနခီပၤလၢအယံၤထီၣ်တစဲး. မ့ၢ်လၢထုးဝဲဒၣ် completely နီၤ, ထုးဝဲညီတပာ်ညီသုးနီတစဲးလၢၤဘၣ်န့ၣ် တသ့စ့ၢ်ကီးဘၣ်. အဃိလၢကဘၣ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢအသိၣ်မှံၤန့ၣ်, အသိၣ်မှံၤဖဲန့ၣ်န့ၣ် အဝဲ အဒ်သိးပှၤပှ့ၤဃာ်ဝဲဒၣ် insurance လၢ company လီၤ. ဒ်သိးလၢသိၣ်မှံၤဖဲန့ၣ်န့ၣ် မၤဃးဝဲဒၣ်တၢ်ဒီသဒၢတၢ်ဘံၣ်တၢ်ဘၢအမဲရကၤလီၤ. ဘၣ်ဆၣ်န့ၣ် ပထံၣ်ဘၣ်ဝဲဒၣ်လၢ ဘျီဝဲအံၤန့ၣ် အမဲရကၤဒီသဒၢဝဲဒၣ်သိၣ်မှံၤန့ၢ်ပှဲၤမျးကယၤလဲၣ် တန့ၢ်ဘၣ်ပှဲၤမျးကယၤလဲၣ်န့ၣ် သုကစၢ်က့ၤဆိကမိၣ် ပထံနီၤဖးဒီးကွၢ်က့ၤလၢတၢ်ကစီၣ် update သးဖီခိၣ်လၢ Iran proof ပျးဝဲဒၣ်လၢခးဟးဂီၤဝဲန့ၣ် မနုၤမနုၤသ့ၣ်တဖၣ်န့ၣ်မ့ၢ်နီၤ. အဝဲအံၤ အဃိန့ၣ်ဒီး အမဲရကၤန့ၣ် ကဘၣ်က့ၤသုးယံၤထီၣ်ဝဲဒၣ်အသုးတၢ်လီၢ်သ့ၣ်တဖၣ်န့ၣ်န့ၣ် လၢ Middle East တစဲးဖိန့ၣ်လီၤ. မ့ၢ်ကဘၣ်က့ၤပာ်လၢအံၣ်စရ့လး မ့ၢ်ကဘၣ်က့ၤပာ်ဒၣ်လၢ Jordan လၢ Egypt တခါခါမ့ၢ်နီၤ, တဘၣ်မ့ၢ်လၢအဘူးဝဲဒၣ်ဒီး Iran အကီၢ်ပူၤပူၤလၢပကိးဝဲဒၣ် Persia Gulf Persia တၢ်လီၢ်သ့ၣ်တဖၣ်န့ၣ်မး. အဃိန့ၣ် မ့မ့ၢ်လၢ Kuwait ဒီး Bahrain န့ၣ် လီၤတံၢ်လံ, မ့ၢ်မၤဒ်န့ၣ် ကဘၣ်ဟးထီၣ်လီၤ, အိၣ်တသ့လၢၤဘၣ်. ကဲမ့ၢ်အိၣ်လၢဒုးဒီး သိၣ်မှံၤဒီးမၤကၢ်လီၤ, ဘၣ်ဒီသဒၢက့ၤဒီး ပှၤပှ့ၤပှၤဃးအံၣ်စရ့လးဒီး ဒ်သိးပတဲန့ၣ်မ့ၢ်နီၤ. အဝဲတခါ ဒီးဘၣ်မနုၤအဃိလၢဘၣ်တဲသကိးဝဲဒၣ်ကဲလဲၣ်န့ၣ် တၢ်ကစီၣ်ဟူထီၣ်သါလီၤဝဲဒၣ်ဒ်အံၤ, အပူၤကွံာ်ခံသီသၢသီန့ၣ်နီၤ Iran န့ၣ် တဲဝဲဒၣ်ကဲအံၤ ဒ်သိးပတဲန့ၣ်မ့ၢ်နီၤ အမဲရကၤဒီးတဲပျံၤ Iran ဒီး Iran တပျံၤအီၤ, Iran ဒီးတဲပျံၤအမဲရကၤဒီးအမဲရကၤတပျံၤအီၤ ကဲန့ၣ်မ့ၢ်န့ၣ် တဲပျံၤလိာ်သးခံခီလၢာ် တပျံၤလိာ်သးနီတကပၤဘၣ်. ဒီး Iran န့ၣ် တဲဝဲဒၣ်ဟ့ၣ်ဝဲဒၣ်အမဲရကၤတၢ်ဆၢကတီၢ်သၢနွံ လၢကထုးဟးထီၣ်ကွံာ်ဝဲဒၣ်အသုး လၢအသုးလၢပတဲဝဲဒၣ် military base လၢအအိၣ်ဝဲဒၣ်ဖဲ Persia မ့ၢ်ဂ့ၤ Middle East မ့ၢ်ဂ့ၤ ထုးကွံာ်ဝဲဒၣ်လၢ Middle East ခဲလၢာ်ဒုးတသ့ဘၣ်. ဒ်လဲၣ်ဂ့ၤဒ်လဲၣ်န့ၣ် အမဲရကၤထုးတသ့ဘၣ်. အမဲရကၤထုးတသ့ဘၣ်, ထုးမဲာ်ညါလီၤ, ထုးဒုး နစံၣ်လီၤဝံၤလၢနီၣ်ဂံၢ်တၢဘးလီၤ. အဝဲန့ၣ်ဒီးအဝဲ ထုးတသ့ဘၣ်. အဃိန့ၣ် မ့ၢ်ထုးတသ့ဘၣ်န့ၣ် ကဘၣ် မ့ၢ်တဲန့ၣ်လၢတၢ်ပူၤဖျဲးအဂီၢ်န့ၣ် ဘၣ်သုးယံၤထီၣ်ကဲး. အမ့ၢ်သမူသကိးသ့ၣ်န့ၣ် မ့ၢ်ကွၢ်ဝဲဒၣ်ထံထံန့ၣ် နမ့ၢ်ကွၢ်ထံထံန့ၣ် ဘၣ်ဒိလံ. နဆၢထၢၣ်ဖဲန့ၣ်သု နအိၣ်ဖဲန့ၣ်သု န strong မ့ၢ်ယၤ နဂံၢ်ဆူၣ်ဘါဆူၣ် နလိၣ်ထုး နလိၣ်စံၣ်လီၤပူၤဝဲလဲၣ်နီၤ. ယါလီၤပူၤပူၤသု ဘၣ်စံၣ်လီၤ ဘၣ်သုးတဘၣ်မတၤလီၤ. အဃိဒီး Iran အီၤဒုးတဲဝဲဒၣ် ဟ့ၣ်တၢ်ဆၢကတီၢ်လၢအမဲရကၤသၢနွံ ကဘၣ်ထုးဟးထီၣ်ဝဲဒၣ်အသုးသ့ၣ်တဖၣ်န့ၣ်ခဲလၢာ်ဒီး အဝဲလိၤလီၤအသးဒီးလၢခဲကဲ အဝဲသ့ၣ်တဲသကိးဝဲဒၣ် မ့ၢ်ကဘၣ်ထုးဧါ မ့ၢ်ကဘၣ်က့ၤပာ်လီၤအါထီၣ် မ့ၢ်ကဘၣ်မၤဒ်လဲၣ် တဲသကိးဝဲဒၣ်လၢအဖၢမုၢ်ဂ့ၤခဲလၢာ် တၢ်အိၣ်သးနီၤ တမူတကိးနီၤ လၢတၢ်အိၣ်သးလၢအခဲကဲ Iran ဒီးအမဲရကၤဘၢၣ်စၢၤလၢပတဲန့ၢ်လိာ်သး တၢ်မၤသးအဖၢမုၢ်ဂ့ၤခဲအံၤလၢတနံၤဒီးနံၤ တၢ်ကစီၣ်တဲဝဲဒၣ်လဲၤတုၤဖဲလဲၣ်မၤဒ်လဲၣ်မ့ၢ်နီၤ. အန့ၣ်တခါ ဒီးအါန့ၢ်န့ၣ်န့ၣ် ဒီး Iran န့ၣ် တဲဝဲဒၣ်ဒ်လဲၣ် တနံၤညါတၢ်ကစီၣ်ဟဲဖျိးလီၤဒီးဝဲတခါလၢ Iran န့ၣ် တဲဝဲဒၣ်အမဲရကၤန့ၣ် စံးတၢ်န့ၣ်ခဲခဲန့ၣ် အမဲရကၤဒ်သိးပတဲမုၢ်ကမီၤနီၤ ဖုထၢတဲဝဲဒၣ်တတဲလၢၤဘၣ်, တစ့ၢ်ကီးလၢကတဲလၢၤဘၣ်, တရဲၣ်ကျဲၤလၢကတဲလၢၤဘၣ်. ကဲမ့ၢ်တတဲလၢတၢ်ဒုးဒုးန့ၣ် ပြးတံၢ်ယဲန့ၣ်တသ့ဘၣ်နီၤ, နလဲၤနကဘၣ်ဟဲက့ၤ, နဟဲက့ၤနကဘၣ်က့ၤကၠီၤတၢ်မံၤမံၤ, ကဲနဟဲက့ၤကၠီၤတၢ်မနုၤလဲၣ်, တၢ်ရဲၣ်တၢ်ကျဲၤကအိၣ်ဒီဒူၣ်ဒီထၢဒံး, ကဘၣ်မၤဝံၤ မၤဝံၤကဲလၢပိၢ်စၢ်လဲၣ်, ဘၣ်ဆဲးဒုးကဒီးဒ်သိးပတဲန့ၣ်မ့ၢ်နီၤ. ဒီးဒ်သိးပတဲန့ၣ် secret လၢတၢ်ခူသူၣ်အပူၤန့ၣ် လီၤအသးလၢ ဒ်သိးပတဲမဟါကတၢ်ကစီၣ်ဟူထီၣ်သါလီၤဝဲဒၣ်လၢ မ့ၢ်အဝဲသ့ၣ်ကတဲာ်ကတီၤထီၣ်ဝဲဒၣ် nuclear မနုၤအမတၤမ့ၢ်နီၤ, လၢမ့ၢ်ဒ်သိးပတဲန့ၣ် မၤကဲလဲၣ်မၤမၤန့ၣ် မၤမ့ၢ်တသ့မၤမ့ၢ်တဘၣ်ဒီး မၤလၢအချ့ မၤလၢဖၠးလါန့ၣ် စုလီၤန့ၣ် nuclear န့ၣ်ဝံၤဖဲန့ၣ်လီၤ. သနာ်က့န့ၣ် Iran တဲဝဲဒၣ်ကဲနီၤ ခီပညီ အမဲရကၤမ့ၢ်မၤဆူၣ်ထီၣ် ဒီးအမဲရကၤန့ၣ်မ့ၢ်ဆဲးဒုးဒံးပှၤန့ၣ် ဝဲနာ်က့ပအိၣ်ကတဲာ်ကတီၤသး, ဒီးတဲဝဲဒၣ်လၢပကခးဝဲဒၣ်အမဲရကၤ military base လၢအအိၣ်ဝဲဒၣ်လၢ Europe တရၢန့ၣ်လီၤ. အခဲကဲလဲၤထီၣ်လံနီၤ တမူကီးနီၤ, လဲၤထီၣ်လံ, တမ့ၢ်လၢဝဲဒၣ်ထဲလၢ ဝဲ Middle East လၢၤဘၣ်, ဒီးအဝဲကခးဝဲဒၣ်လၢ Europe န့ၣ် တၢ်သံကွၢ်အိၣ်ထီၣ်မ့ၢ်ခးဝဲတုၤယၤ, မ့ၢ်ခးဝဲတုၤစ့ၢ်ကီးဧါ, ယကဒုးနဲၣ်သုတၢ်ဂီၤတဘ့ၣ်နီၤ. ကဲ Iran န့ၣ် ကခးဝဲဒၣ်လၢ Europe န့ၣ် မ့ၢ်အမျိာ်လဲၤတုၤယၤ, မျိာ်လဲၤတုၤတတုၤဟီဒ်န့ၣ် ပှၤတသ့ၣ်ညါလီၤတံၢ်လီၤဆဲးနီတဂၤဘၣ်. Iran ဟီဒီးမ့ၢ်အိၣ်အိၣ်ဒီးတဲဝဲဒၣ် အါ သးအိၣ်ဒီးတၢ်ဝဲ သးအိၣ်ဒီးတၢ်ဝဲ သးအိၣ်ဒီးမျိာ်ခးတၢ်ယံၤထဲထဲထဲန့ၣ်. Anyway တၢ်လၢ Iran ဖျိးပၠးဝဲဒၣ်တခါန့ၣ် ကီး Diego Garcia နီၤ, Diego Garcia န့ၣ် အိၣ်ဝဲဒၣ်အကံလိ 4000 လၢစီၤစုၤယံၤဒီး Iran ပီၣ်လဲၣ် India နီၤ လၢ India ပီၣ်လဲၣ်န့ၣ် ဒီးလၢအပူၤကွံာ်အဝဲသ့ၣ်ခးလိာ်သးသုနီၣ်ဒီး Iran ခးဝဲဒၣ်မျိာ်ခံဖျၢၣ် တၢ်လၢ Diego Garcia န့ၣ် အကဲဝဲဒၣ်အဲကလံး သုးကလံၤ ကဘီသန့ ကဘီယူၤသန့အိၣ်ဖဲန့ၣ် ဒီးအမဲရကၤသူအီၤဝဲဒၣ်ဖဲလၢအဒုးတၢ်ဒီး Iran အပူၤကွံာ်န့ၣ် အဃိသတးန့ၣ်ဒီး အဝဲ Iran န့ၣ်နီၤ အသးတမံဘၣ်ဒီးလဲၤခးကၠိဝဲနာ်က့အတၢ်တတုၤဘၣ် အတၢ်လီၤတဲာ်လၢပီၣ်လဲၣ်ပူၤဒီး အဝဲတဖျၢၣ်အံၤန့ၣ် လဲၤတတုၤတဝၢ်စ့ၢ်ကီးဘၣ် နာ်က့ပှၤခးပိၢ်ဖးန့ၢ်မ့ၢ်နီၤ လၢအဝဲ Diego Garcia န့ၣ် ထံၣ်ဝဲဒၣ်ဖဲ တၢ်တတီၤအံၤမ့ၢ်နီၤ Iran န့ၣ် အိၣ်ဝဲဒၣ်ဒီးအမျိာ်ခဲခဲလၢပှၤသ့ၣ်ညါလီၤတံၢ်လီၤဆဲးလၢအဝဲခးဘၣ်ဝဲဒီးပှၤထံၣ်န့ၢ်ဒီးအကစၢ်တဲဝဲဒၣ်န့ၣ် အဝဲဒၣ် Shahab နီၤ Fateh 1, Fateh 2, Fateh 3 ဘျီဒ်န့ၣ် မတၤလဲၣ် အိၣ်တၢ်တရ့မ့ၢ်နီၤအံၤ သုထံၣ်ဝဲဒၣ်ဖဲအံၤ 300 ကံလိမ့ၢ် 500 ကံလိမ့ၢ် 1000 2000 လီၤလီၤဆဲးခဲလၢပှၤထံၣ်ဝဲဒၣ်ဒီးအတၢ်ယံၤကတၢၢ်2000ဒ်လီၤ. မ့ၢ်3000အိၣ်ဧါ 4000 5000အိၣ်ဧါသ့ၣ်ညါဘၣ်နီၤ အဝဲကခးဝဲဒၣ် အဝဲကခီပညီ လၢအဝဲပှၤ drone ဝဲဒၣ် တၢ်ဂီၤတဘ့ၣ်န့ၣ် အဲၣ်ဒိးတဲပၠးဝဲဒၣ်လၢ အဝဲမ့ၢ်ခးဝဲဒၣ် Europe ဘၣ်ဖုးန့ၣ်နီၤ အမျိာ်လၢအအိၣ်ပာ်တရၢန့ၣ် ခးဝဲဒၣ်တၢ်လီၢ်ကတုၤဖဲလဲၣ် Paris ဒီး Paris ဒီးခးတုၤ 2000န့ၣ်ခးတုၤ မ့မ့ၢ်လၢ London ဒီးယံာ်ထီၣ်လံ ယံာ်ထီၣ်တစဲးဖိ ဒီးအဝဲ Madrid နီၤ Berlin သ့ၣ်တဖၣ်အံၤ Oslo နီၤ အဝဲတၢ် ခီပညီ အကံလိ2000ဝးဝး တၢ်မ့ၢ်အိၣ်န့ၣ် ကတုၤဝဲဒၣ်ဖဲတၢ်လီၢ်သ့ၣ်တဖၣ်အံၤလီၤ. မ့ၢ်တုၤဝဲတၢ်လီၢ်သ့ၣ်တဖၣ်န့ၣ်န့ၣ် လီၤဆီဒၣ်တၢ်သမူသကိးသ့ၣ်န့ၣ် မ့ၢ်ကွၢ်ဝဲဒၣ် Iran အိၣ်ဖဲန့ၣ် မ့ၢ်ကွၢ်ဝဲဒၣ်ဖဲဖဲန့ၣ် မ့မ့ၢ်လၢ Cyprus နီၤ မ့မ့ၢ်လၢ Cyprus ဒီးအဝဲ Bulgaria န့ၣ် ဘၣ်ဖးခဲဒၢးလီၤ. အမဲရကၤသုးတၢ်လီၢ်အိၣ်ဖဲန့ၣ်စ့ၢ်ကီး ဒီးအဝဲ ကယဲၢ်မ့ၢ်အမဲရကၤ military base အိၣ်ဝဲဒၣ်ဖဲ Europe သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် က့ၤကွၢ်ဝဲဒၣ်လၢ Iran အမျိာ်နီၤ Fateh 1, Fateh 2, 3 သ့ၣ်ညါဘၣ်တၢ်တရၢအံၤန့ၣ် နာ်က့လၢပှၤသ့ၣ်ညါလီၤတံၢ်န့ၣ် Iran န့ၣ် အိၣ်ဝဲဒၣ်ဒီးမျိာ်လၢခးတၢ်ယုာ်ယံၤဝဲဒၣ်တုၤဖဲ အကံလိ2000 န့ၣ်လီၤ. ဒီးဘၣ်မနုၤဃိလဲၣ် တၢ်တဘျီလၢ်န့ၣ် မ့ၢ်က့ၤကွၢ်ကၠိအဝဲခးကၠိဃီဒီးအံၣ်စရ့လးန့ၣ် 1000 1000ဘျဲၣ်လီၤမ့ၢ်နီၤ. အဃိန့ၣ် အ2000န့ၣ် အ့စ့လီၤ. ဒီးအဝဲကခးဝဲဒၣ်လၢ Paris ကခးလၢ အဝဲဒၣ် French ကခးလၢ Germany လံန့ၣ်န့ၣ် ဟီဒ်န့ၣ် အတၢ်တုၤဧါ အတုၤ အိၣ်ဝဲဒၣ်လၢအတၢ်သၣ်န့ၣ် ဟီဒ်န့ၣ် ဘျၢဧါတဘျၢဧါ မ့ၢ်လဲၤတၢ်တုၤဧါတတုၤဧါ အတၢ်အိၣ်ဒံးလၢအကဲၢ်စီဒံးနီၤ. နခးတၢ် တၢ်န့ၣ်မ့တမ့ၢ်ဝဲဒၣ်လၢဟးပလဲၤတၢ်န့ၣ်ဘၣ် နလဲၤက့န့ၣ်ဒုး နာ်က့န့ၣ် ပတဲတဘၣ်စ့ၢ်ကီးဘၣ် ဘၣ်မနုၤဃိလဲၣ် တၢ် Iran ဟီန့ၣ် approve ပၠးဝဲဒၣ်နီၤ အခးပၠးဝဲဒၣ် မဟါကအုးတၢ်ဒုးန့ၣ် ပှၤအါဂၤထံၣ်ဘၣ် သ့ၣ်ညါအသိးမ့ၢ်နီၤ ဒ်သိးန့ၣ် နၢတနၢမ့ၢ်အမၤဟးဂီၤဒၣ်ဒုးသံကးဒီးက့ မၤဟးဂီၤမၤဟးဂီၤဝဲဒၣ် နကွၢ်အမဲရကၤ military base အမဲရကၤသုးသံအဂၤ10 ဘျဲၣ်ဒံးနီၤ. က့ၤကွၢ်ဒၣ်က့ၤတမူတကိးသ့ၣ်ခဲခဲအံၤ Iran န့ၣ် က့ၤကွၢ်ဒၣ်က့ၤ Iran spirit ဒီး အမဲရကၤ spirit ဒ်သိးပတဲန့ၣ် ထံကီၢ်ခိၣ်နၢ်န့ၣ် အဝဲသ့ၣ်ဒုးတၢ်န့ၣ် တမ့ၢ်လၢကမျၢၢ်ဖိဟ့ၣ်ဂံၢ်ဘါခဲလၢာ်ဘၣ်. နာ်က့န့ၣ် အါပ့ၢ်အိၣ် ဒုၣ်ဒါတဘၣ်ဒုး Iran န့ၣ်ကဲနီၤလီၤ လၢအဝဲကမျၢၢ်ဖိလၢအါပ့ၢ်တဘၣ်ဒုးအိၣ်လီၤ. တဒုးဘၣ်နာ်က့ အိၣ်စ့ၢ်လီၤ သနာ်က့လၢအဒုးန့ၣ်အါဒံး. မ့မ့ၢ်လၢအမဲရကၤန့ၣ် ခဲခဲအတၢ်လီၤစှၤန့ၣ် လၢနကိးအီၤဒီးပှၤတထံၣ်ဃုာ်ဘၣ်ပယီၤလၢတၢ်ဒုးဒီး Iran န့ၣ် အဝဲဒၣ်ပှၤတထံၣ်စ့ၢ်ကီးအကမျၢၢ်ဖိတထံၣ်ဃုာ်ဘၣ်လံ. ခဲခဲန့ၣ် ကီၢ်ခိၣ် Donald Trump အဖိနီၤ အ credit အမၤန့ၣ် လီၤဝဲဒၣ်တုၤလၢ33 in history လၢအမဲရကၤအကီၢ်ခိၣ်ပၢတၢ်ကၠိဖးကၠိန့ၣ် အဝဲအမၤလီၤလီၤလီၤလၢ ခီပညီတၢ်ဖံးတၢ်မၤအဖီခိၣ်အတၢ်ဆၢထီၣ်န့ၣ် ကမျၢၢ်ဖိ ပှၤသမံသမိးဝဲဒၣ် အမၤကမီၤနီၤ ခီပှၤစဲးဒီးန့ၣ် အိၣ်ဝဲဒၣ်ပှဲၤမလၤမယၤ တၢ်လီၤတုၤလၢ33န့ၣ် အစှၤကတၢၢ်လၢ in history လီၤ လၢတၢ်စံၣ်စိၤတဲစိၤပူၤန့ၣ်လီၤ. ဒီးဖဲဖဲအံၤန့ၣ် အဝဲ ကဲ မျိာ်သ့ၣ်တဖၣ်လၢအမ့ၢ်ခးဝဲဒၣ် မ့ၢ်အဲၣ်ဒိးခးဝဲဒၣ် အမဲရကၤသုးတၢ်လီၢ်အိၣ်ဝဲဒၣ်လၢ Europe န့ၣ် ခးဝဲဒၣ်တုၤတနီၤ, မ့ၢ်တတုၤခဲလၢာ်ဘၣ်န့ၣ် တုၤတနီၤလီၤ. သနာ်က့န့ၣ် ခဲခဲအံၤန့ၣ် အဝဲ Iran န့ၣ် အဝဲသ့ၣ် ပကတဲလဲၣ် တဲဝဲဒၣ်လၢသးကတဲာ်ကတီၤသး ဒီး Iran န့ၣ်ကတဲဝဲသးတတဲဒၣ်ဒီးအမဲရကၤဘၣ် ဒီးအမဲရကၤန့ၣ်ကဟဲတတဲလၢၤဘၣ်. အဃိန့ၣ်ဒီး Iran သးမ့ၢ်ဘၣ်တဲကတဲလၢကီၢ်ခိၣ်လၢအသီတဂၤ, ဒီးလၢကီၢ်ခိၣ်သီဂၤတသ့ဘၣ် ကီၢ်ခိၣ် Donald Trump ကဘၣ်မၤဝံၤတၢ်ဖံးတၢ်မၤန့ၣ် ကီၢ်ခိၣ် Donald Trump အတၢ်ဒုးဒီး Iran န့ၣ် တၢ်ကီတၢ်ခဲတအိၣ်ထဲလၢ Iran ဒီးအီၤဘၣ်, က့ၤကၠီၤဝဲဒၣ်ထံရူၢ်ကီၢ်သဲးတၢ်ဘၣ်ဒိဘၣ်ထံး ထံရူၢ်ကီၢ်သဲးတၢ်ပီအတဲအါ, ဒီးကမျၢၢ်ဖိအတၢ်ကွၢ်စူၣ်ကွၢ်လဲၤ ဘၣ်ဃးလၢတၢ်ဟူးတၢ်ဂဲၤတၢ်ပှ့ၤထီၣ်မနုၤမတၤသ့ၣ်ခဲလၢာ်ခဲဆ့န့ၣ် တၢ်ကီတၢ်ခဲအိၣ်စ့ၢ်ကီးလၢအမဲရကၤကီၢ်ခိၣ် Donald Trump ကဘၣ်ဘှါဝဲဒၣ်မ့ၢ်နီၤ. အဃိန့ၣ် ပကဘၣ်အိၣ်ခိးကွၢ်ဒံးလၢအဝဲ Iran ဒီးအမဲရကၤတၢ်ဒုးနာ်က့န့ၣ် တမ့ၢ်လၢအကဝံၤညီညီဘၣ်. အလၢ်လၢ်အိၣ်ဝဲဒၣ်လၢအကလဲၤထီၣ် အလၢ်လၢ်အိၣ်ဝဲဒၣ်လၢအက ခီပညီထီထီန့ၣ်လီၤ. ဘၣ်မနုၤဃိလဲၣ် ပမ့ၢ်က့ၤကွၢ်ခဲခဲန့ၣ် Iran န့ၣ် တဲဝဲဒၣ်တပျံၤတၢ်ဘၣ်. လီၢ်ခံတၢၢ် အသကိးအိၣ်လီၢ်ခံ Russia နီၤ Russia န့ၣ် အဝဲရှဲရှဲလီၤ. ဆှၢန့ၢ်ဝဲဒၣ် အဝဲဆှၢဃီၤန့ၢ်ဝဲဒၣ် Iran မျိာ်အက့အခီ တၢ်စုတၢ်ဝဲၤအက့အခီ မၤပှဲၤ မၤပှဲၤလဲၤကူၣ်လီၤ. ဆီၣ်န့ၢ်ဝဲဒၣ် Iran တၢ်စု ဆီၣ်န့ၢ်ဝဲဒၣ် Iran မ့ၣ်အူခံလဲၤကူၣ်လီၤ. ဒီးရှဲရှဲပျီပျီ တတဲခူသူၣ်တတဲခိၣ်လံၤ တပာ်ခူသူၣ်ပာ်ခိၣ်လံၤဘၣ်. အဝဲအံၤလၢဘၣ်ပာ်သူၣ်ပာ်သးစ့ၢ်ကီး ဒီးတၢ်လၢ Iran ခဲခဲန့ၣ် အဝဲသ့ၣ်စးထီၣ်လၢအခိၣ်ဒိၣ်လၢ Supreme Leader အိၣ်ခူသူၣ်ပာ်ခူသူၣ်သးခဲခဲတဂၤန့ၣ် ဒီးဟဲလီၤဝဲဒၣ်လၢမ့ၢ်အကီၢ်ခိၣ်ဧါ မ့ၢ်အ foreign အခိၣ်ဧါ မ့ၢ်အသုးခိၣ်ဧါ general ခိၣ်ဧါ တဆီဆီဆီ ပတုၤလၢ IRGC သုးဒီး ပတုၤလၢကမျၢၢ်ဖိဒၣ်လဲာ်န့ၣ် အဝဲသ့ၣ်န့ၣ် ဘၣ်ဃးလၢတၢ်သးသမူန့ၣ် တၢ်တဲအါတအိၣ်ဘၣ်. တၢ်သးသမူတၢ်တဲအါတအိၣ်ဘၣ်စံးတၢ်န့ၣ် ပှၤသုးဖိလၢအသံန့ၣ်ကသံဒၣ်ဝဲ. အဝဲသ့ၣ်န့ၣ် ဒုးဒုးသံနီၤ တူၢ်သံနီၤ ပမ့ၢ်ဘၣ်တူၢ်သံသး ပကသံလီၤနီၤ မ့ၢ်ဘၣ်သံဒီကီၢ်သ့ၣ်ကသံလီၤ အဝဲသ့ၣ်န့ၣ် အတဒ်သိးအမဲရကၤဘၣ်. အမဲရကၤသုးသံတဂၤလံ ဟီၣ်သံယဲၢ်သံ ဘါထုကဖၣ်လံ အဝဲအံၤကီၢ်ခိၣ်ကဲကဲန့ၣ် ဝဲပှၤသုးဖိသံတဂၤလံ အညါဘီၣ်မနုၤ တၢ်န့ၣ်လဲၤဒုးတၢ်နသံဝဲသ့ နလဲၤဒုးတၢ်နတသံလၢအိၣ်ဒီးပှၤသံတခီပၤတမ့ၢ်စ့ၢ်ကီးဘၣ်. ဒ်သိး Iran ဘၣ်နီၤ Iran ဒ်သံ သံနာ်က့ အဝဲသံလၢထံကီၢ်သံအီၣ်ပှၤကလီၢ် မၤမ့ၢ်ဆူၣ်မၤဆူၣ်နၢ်လီၢ်ဒံး အမဲရကၤတမ့ၢ်ဘၣ်နီၤ လၢနသံလံ သံလံကီၢ်ခိၣ်ဧၢ မၤကွၢ်မၤကွၢ်က့ မၤစှၤလီၤတၢ်ဒုး နမၤစှၤလီၤက့ၤ နထဲဆှၢတၢ်ဖံးဆၢသ့ၣ်တဖၣ်န့ၣ် ကလဲၤကၠီန့ၢ်ပှၤသုးဖိ ကလဲၤတွံၢ်န့ၢ်ပှၤသုးဖိသ့ၣ်တဖၣ်န့ၣ် သံအါထီၣ်အါထီၣ်လီၤ. လၢမ့ၢ်တၢ်တၢ်သံတၢ်ပှၢ်ဟးဒုးအတမုာ်ဘၣ် အလီၤတံၢ်လံ. ပှၤမတဂၤမး အမဲရကၤထံဖိကီၢ်ဖိတလီၤကီလၢ အဝဲအသံ သုးပှၤသုးဖိသံဘၣ်မ့ၢ်နီၤ. သနာ်က့တၢ်လၢနလဲၤတၢ်ဒုးလံဘျီဒုန့ၣ် တၢ်သံတၢ်မူန့ၣ် 50 50 လီၤ. ဒီးဒ်သိးပတဲန့ၣ် မ့ၢ်သံလံဘျီဒီး နမၤတဘၣ်ဘၣ် နဘၣ်သးမံထွဲခံဒီးကဲထီၣ် hero လီၤ. အတဒ်သိး Iran ဘၣ် ဒီးဘၣ်မနုၤအဃိတဒ်သိး Iran လဲၣ် Iran တမ့ၢ်လဲၤဒုးပှၤညီဘၣ် ပှၤဟဲဒုးအီၤခဲအံၤ အဝဲအိၣ်လၢအလီၢ်လီၤ. အဃိန့ၣ် အဝဲသ့ၣ်န့ၣ် တဲဝဲဒၣ်လၢသးဒုးတၢ်လၢနီၢ်ကစၢ်တၢ်ဒီသဒၢအဂီၢ်လီၤ. ကသံဒၣ်ဝဲဒီသဒၢဝဲဒၣ်ထံကီၢ်ဒီးပှၤကလုာ်လီၤ. အဝဲသ့ၣ်အတဲကဒီးဝဲကဲန့ၣ် မ့ၢ်လၢအမဲရကၤန့ၣ် အဝဲပဒုးတၢ်န့ၣ် လၢဟီၣ်ခိၣ်ချၢဒီဖျၢၣ် တၢ်ဘၣ်ယိၣ်ဝဲဒၣ်လၢ Iran န့ၣ် ကပၢဝဲဒၣ် nuclear အဃိန့ၣ် ပဘၣ်လဲၤဒုးလီၤ ပဘၣ်လဲၤမၤလီၤ. အဃိန့ၣ် အဝဲအံၤအမဲရကၤဟံးဝဲဒၣ် မူဒါလၢတၢ်ဘံၣ်တၢ်ဘၢလၢ ဟီၣ်ခိၣ်ချၢဒီဖျၢၣ် ဒ်သိးလၢပကထီဒါဝဲဒၣ်ပှၤအၢပှၤသီတဖုလၢအကတ့ထီၣ်ဝဲဒၣ် nuclear န့ၣ်လီၤ. ဒီးလဲၤလံ အဝဲတကမၣ်စ့ၢ်ကီးဘၣ် အဘၣ်စ့ၢ်ကီးလီၤ. ကဲနလဲၤလံဘျီဒီး နသုးသံဒီးမၤဘၣ်ဟ့ၣ်လီၤသးလၢထံကီၢ်ပှၤကလုာ်အဂီၢ်န့ၣ် သုးသံလံတပ့ၢ်လၢၤဘၣ် ကီၢ်ခိၣ်ဧၢ နတၢ်ခါအံၤဒုး ပမနုၤမတၤ အဃိန့ၣ် နက့ၤကွၢ်ဝဲ Iran အ spirit ဒီး America အ spirit န့ၣ် အကွၢ်လၢထံလၢသိလီၤ. အဝဲဒၣ်ဒီတၢ်ညၣ် ဒီတၢ်ညၣ်ဝဲလဲၣ် မ့ၢ်ဝဲ ဒီတၢ်ညၣ်သးလီခူတကဲထီၣ်ဘၣ်. Iran န့ၣ် ဒီတၢ်ညၣ်လဲၤကိးလီၤ ခူသဲၣ်ဖးထီၣ်ဝဲတလိၣ်ဘၣ် အဝဲတခဲဘၣ်မ့ၢ်နီၤ ဒုးဒုးသံ အမဲရကၤန့ၣ်ကဲန့ၣ် သုဒုးသုဒုးတုၤလၢသံသုဒီးသံအဂၤတကဆံခံဆံ ပမ့ၢ်တဲလၢလီၤလၢပဆၢသံကၠီအတမ့ၢ်ဘၣ် သနာ်က့ နဘၣ်နၢ်ပၢၢ်ဝဲဒၣ်တၢ်ဒုးတၢ်ယၤ အတကိးတၢ်ဒုးတၢ်ယၤလၢအကမၤသး situation န့ၣ် နဘၣ်အိၣ်ကတီၤသးလီၤ တုၤလၢလဲၤတၢ်ဒုးလံဘျီဒ်န့ၣ် အကသံန့ၣ်အိၣ်တၢ်တၢ်လီၤ. နာ်က့အသံန့ၣ် အစှၤန့ၣ်ဒ် Iran သံကၢကလၢာ်ဒံး အသံန့ၣ်န့ၣ် အကိးညါန့ၣ်ဒ်ဝဲဒၣ်လၢ Iran အသံဒံး နာ်က့တၢ်လၢဘၣ်နၢ်ပၢၢ်ခဲန့ၣ် ဒ်သိးတၢ်ဒုးနလဲၤလံဘျီန့ၣ် 50 50 လီၤ နကဟဲက့ၤဘၣ်စၢၤလီၤ အဝဲလၢတၢ်ဒုး ထုံးစံအနံၤန့ၣ် ယကန့ၣ်လီၤမ့ၢ်နီၤ တမ့ၢ်ဃီလၢပဆၢသံကၠီပှၢ်ဒီးအတမ့ၢ်ဘၣ် လၢတၢ်အိၣ်သးအဖီခိၣ်န့ၣ် ပဘၣ်နၢ်ပၢၢ်စ့ၢ်ကီးဝဲဒၣ်လၢတၢ်မၤသးကဲအံၤမ့ၢ်နီၤ လၢအံၤတခီခီလၢန့ၣ်တခီခီလၢအဝဲ Iran န့ၣ် ဖျါသးလၢအဝဲသုးထီထီၣ်ဝဲဒၣ်အပတီၢ် လၢအဲၣ်ဒိးမၤလဲၢ်ထီၣ်ဝဲဒၣ်တၢ်ဒုးန့ၣ်လီၤ. ဒီးဘၣ်မနုၤဃိလၢ မတၤဒုးအိၣ်လၢအလီၢ်ခံလဲၣ် အဲၣ်သးကလဲၤဖျိညီလၢ Europe မ့ၢ်အတပျံၤဘၣ်ဟီ အဝဲကမၤထီၣ်ဝဲလီၤ ကဲ ယခး military ယခးဝဲဒၣ် အမဲရကၤ သုးတၢ်လီၢ်လီၤ စံးတၢ်န့ၣ် အမဲရကၤသုးတၢ်အိၣ်လၢ Germany အိၣ် Paris အိၣ်ဖဲလဲၣ် အိၣ်လၢ Rome အိၣ်လၢ Cyprus အိၣ်ဖဲလဲၣ် Bulgaria ဒီးယကခးလီၤ တဲယခးန့ၣ် ယခးအမဲရကၤလီၤ ယတခးနသုဘၣ် နကီဒုးမျိာ်အီမျိာ်ဒီးတလၢပှၤကီၢ်ပူၤ အဖိစၢ်ဒ်သိးအဝဲခး Saudi ခး Kuwait Bahrain UAE တရၢန့ၣ်ဧါ ခး Jordan တရၢန့ၣ် တဲဝဲဒၣ်လၢ ယတခးနသုဘၣ် ယခးဝဲဒၣ် အမဲရကၤန့ၣ်လီၤ. ဒီးလၢန့ၣ်ဒူၣ်ဒီး မ့ၢ်ကဲလီၤလၢကခးဆၢကီကီတခးဆၢကီ မ့ၢ်ခးတၢ်ဒီးကကဲတၢ်ဖးဒိၣ်လၢတရၢန့ၣ် ပှၤမ့ၢ်လဲၤခးသပှၢ်တဲန့ၣ် မ့ၢ်ဘၣ်ခးတခး အမဲရကၤကွဲမုာ်အီၤဖးယံာ်လံလၢကဘၣ်ဖုနုာ်လီၤတၢ်ဒုးလၢ Iran န့ၣ် တဖုနုာ်ဘၣ် တုၤလၢပှၤမ့ၢ်လဲၤခးဝဲဒၣ်အမဲရကၤသုးတၢ်လီၢ်လၢ Europe သပှၢ်ကတၢၢ်ဒီး မ့ၢ်တၢ်တရၢအိၣ်ခိးကွၢ်ဒီးထံၣ်ဒံးကမၤဝဲဒၣ်ကဲလဲၣ်မ့ၢ်နီၤ အဝဲလၢအသီတပတီၢ် ပဘၣ်အိၣ်ခိးကနၣ်ထွဲဒီးအခံတထံၣ်ဒီးန့ၣ်လီၤ. ဘၣ်ဃးဝဲဒၣ်လၢတၢ်ကစီၣ်တဘိအံၤ ပတဲတၢ်သးအိၣ်ပှဲၤန့ၣ်လီၤ မုၢ်တကိးသ့ၣ် တၢ်ဘျုးကိးဂၤဒဲးနီၤ.